ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ် ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, တဟါညါအံၤ ဟံးန့ၢ်တၢ်ကစီၣ်လၢ KIC အတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး အဝဲကွဲးလီၤဝဲဒၣ် အခိၣ်တီတဲဝဲဒၣ် ကျိဖးဒိၣ်အဃိ ကၠဲၣ်ထိၣ်ကီၢ်ဆၣ်သဝီဖိ လၢအလဲၤဒွးသးလၢသီခါဖၠၣ်တဖၣ်အံၤ သံသၢဂၤ ဘၣ်ဒိခံဂၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, အဝဲအံၤမ့ၢ်ကဒီးဝဲဒၣ် ပယီၤသုးအတၢ်မၤခးလီၤနၢ်စ့ၣ်နၢ်ကၠိကျိဖးဒိၣ်လၢဒူပူၤသဝီပူၤ, တၢ်ဘၣ်ဒိဘၣ်ထံးတၢ်သံတၢ်ပှၢ်ကဲထီၣ်ကဒီးအသးလံနၤ. ယဆိကမိၣ်သးတၢ်တခါန့ၣ်ဒုးဘၣ်ဒီး ကမၤဒံးအသးကကၢ်အံၤဖးယံာ်နၤ, အဃိသတးဒီးန့ၣ်ဒီး ပှၤလၢအကိးလီၤသးလၢပှၤပၢထံအီၣ်ကီၢ်, နမ့ၢ်ပၢတၢ်ကကၢ်အံၤဒုးကဲထီၣ်ဘၣ်, ပှၤသဝီဖိတၢ်ဘၣ်အီၤတမုာ်တၢ်ဘၣ်အီၤတယုၢ်ဘၣ်, ဒီးတၢ်သံတၢ်ပှၢ်ကဲထီၣ်ကိးမုၢ်နံၤဒဲးလီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတၢ်တနံၤညါအံၤ လါ December 25 သီ 2025 နံၣ်, တၢ်ကစီၣ်ခိၣ်တီဖီလာ်ကွဲးဝဲဒၣ် KNU ဒူသထူၣ်ကီၢ်ရ့ၣ်သုးက့တၢအဟီၣ်ကဝီၤ ကၠဲၣ်ထိၣ်ကီၢ်ဆၣ်အပူၤ, ဖဲမဟါဂီၤခီအဆၢကတီၢ်န့ၣ် ပယီၤသုးအကျိဖးဒိၣ်အဃိ အံလူၢ်ကရူၢ်ပူၤ ကမျၢၢ်လၢအလဲၤဒွးဘ့ၣ်ဒ့ၣ်အံၤ သံသၢဂၤ, ဒီးဘၣ်ဒိဘၣ်ထံးခံဂၤအဂ့ၢ်န့ၣ် သ့ၣ်ညါဘၣ်လၢကမျၢၢ်လၢအအိၣ်ဘူးဖဲန့ၣ်တဖၣ်အအိၣ်န့ၣ်လီၤ. တၢ်န့ၣ် တၢ်ဂ့ၢ်တၢ်ကျိၤတခါကဲထီၣ်အသး ဖဲမဟါတနံၤ ဖဲလါထီၣ် 24 သီ, တၢ်လီၢ်တၢ်ကျဲခီန့ၣ်ဒီး လၢသုးက့တၢဒူသထူၣ်ကီၢ်ရ့ၣ် အဝဲန့ၣ်ဒီး တၢ်ကဲထီၣ်ဝဲဒၣ်အသးဒီးပှၤကမျၢၢ်န့ၣ် တဲဝဲ အသံဝဲဒၣ်သၢဂၤ အဘၣ်ဒိဝဲဒၣ်ခံဂၤန့ၣ်လီၤ. တၢ်ကစီၣ်ကွဲးဆူမဲာ်ညါ တဲဝဲဖဲမဟါလါ December 24 သီ ကဘၣ်ဝဲဒၣ်ဖဲအနၣ်ရံၣ် 10 ဘျဲၣ်အဆၢကတီၢ် လၢအံလူၢ်ကရူၢ်ပူၤ ပယီၤသုး ခမရ 3 ခးကၠိဃီၤကျိဖးဒိၣ်ခံဖျၢၣ် လီၤတဲာ်ပိၢ်ဖးထီၣ်လၢ အံလူၢ်သဝီဖးဒိၣ် သီခါဖၠၣ်ကရၢၢ်ပူၤအဃိ သဝီဖိပိာ်မုၣ်သၢဂၤ သံဝဲတဘျီဃီ ဖဲတၢ်ကဲထီၣ်သးန့ၣ်, ဒီးပိာ်မုၣ်တဂၤ ပိာ်ခွါတဂၤ ဘၣ်ဒိဘၣ်ထံးဝဲ ဟဲကဲထီၣ်သးဒ်အံၤအဂ့ၢ်န့ၣ် သဝီဖိတဖၣ်စံးဝဲန့ၣ်လီၤ. အတၢ်န့ၣ်ကျိဖးဒိၣ်လဲၤလီၤတဲာ်လၢသီခါဖၠၣ်ကရၢၢ်ပူၤကဒီးလံဒီး အတၢ်န့ၣ်အဘၣ်မတၤဒ်လဲၣ်. ယဆိကမိၣ်သး အခးတၢ်ခါန့ၣ် ဒုးဘၣ်ဒီးကခးနၢ်စံနၢ်စိၤတၢ်လီၤ. ကခးနၢ်စံနၢ်စိၤတၢ်လီၤဒီး တၢ်လဲၤဘၣ်အတီၤကဒီးလၢသီခါဖၠၣ်ပူၤကဒီးဒီး ဒီးတၢ်အံၤ မၤတဘၣ်လၢၤဘၣ် တၢ်တခါအံၤ တၢ်ဖးကီဖးခဲ ကဲထီၣ်တၢ်ဝံတၢ်ယိး တၢ်ဒဲးတူာ်တၢ်ဒဲးဘးလၢပတဲကီးအဂ့ၢ်အကျိၤတသ့တဘၣ်လၢၤဘၣ်တခါ, ပှၤလၢတကျၢၤတငါတၢ်ဘၣ်သ့ၣ်တဖၣ်န့ၣ်ဒီး ဘၣ်သံဝဲသၢဂၤတဘျီဃီတဲဝဲ, ဝံၤဘျီန့ၣ်ဒီး ဘၣ်ဒိကဒီးခံဂၤ အပိာ်မုၣ်တဂၤ ပိာ်ခွါတဂၤ, ဝံၤဘျီကွဲးဝဲဒၣ်ကကးအံၤ တဲဝဲဒၣ်ပယီၤသုးန့ၣ် အတၢ်အိၣ်ခးကၠိတၢ်လၢ ခမရ 3 သုးကလၢၤန့ၣ် လီၤတဲာ်ဖဲအံလူၢ်ဖးဒိၣ်သဝီ ခးတၢ်သီခါဖၠၣ်အဃိ ပှၤပိာ်မုၣ်သံတဘျီဃီဖဲန့ၣ်သၢဂၤ အဘၣ်ဒိန့ၢ်ခံဂၤ, ပှၤသံသၢဂၤန့ၣ် အိၣ်လၢသးတတါသဝီ ဒီးဘၣ်ဘှ့ကိသဝီတကပၤ, အဝဲသ့ၣ်ဟဲလၢသီခါဖၠၣ်န့ၣ် ဒွးဝဲလၢ အကဟဲဒွးဘ့ၣ်ဒ့ၣ် လၢသီခါအိၣ်မ့ၢ်နီၤ, မ့မ့ၢ်လၢအဘၣ်ဒိခံဂၤန့ၣ် ဘၣ်ဝဲအယီၢ်ဒ့ အစုကၢ်နးနးတချုးလီၤ. အဂ့ၢ်န့ၣ် သ့ၣ်ညါဘၣ် ဝံသးစူၤ အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. တဲဝဲဒၣ်လၢပှၤလၢအသံသၢဂၤန့ၣ်ဒီး အလဲၤဒွးဝဲဒၣ်ဘ့ၣ်ဒ့ၣ် လၢသီခါဖၠၣ်တဲဝဲဒၣ် ဒီးကမၢ အဝဲဖုသီခါဒွးန့ၢ်အီၤသၢ တၢ်တဂၤလၢတၢ်စူၢ်တၢ်နာ် ဒီးတၢ်တခါန့ၣ် အတၢ်ကွဲးကမၣ်န့ၢ်အီၤသွါကလး ဒီးဘၣ်သံဒီးလၢ မတၤကဒိးလဲၣ်နီၤ နအိၣ်လၢသီခါဖၠၣ်ပူၤ ပယီၤကျိချံကလဲၤလီၤတဲာ်လၢသီခါဖၠၣ်ပူၤဒီး နကသံကန့ၣ်န့ၣ် ပှၤတဒွးနီတဂၤဘၣ် ယဆိကမိၣ်သး အဃိသတးဒီးန့ၣ်ဒီး တၢ်တခါအံၤ တဲက့ၤလၢအဂ့ၢ်အကျိၤတသ့လၢၤဘၣ်. ဝံၤဘျီန့ၣ်ကွဲးဝဲဒၣ် သးတတါသဝီဖိ လၢ ဝံသးစူၤ သဝီဖိ ဒီးဘၣ်ဘှ့ကိသဝီဖိပိာ်မုၣ် လၢအသံသၢဂၤန့ၣ် မ့ၢ်ဝဲ နီၢ်ခဲသွဲၣ်ဝ့ 30 နံၣ်, နီၢ်မၣ်ထွ့ 23 နံၣ်, ဒီးနီၢ်ဆီနီ 49 နံၣ်အဂ့ၢ်န့ၣ် သဝီဖိစံးဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပှၤလၢအသံသၢဂၤ အမ့ၢ်အသး, ဝံၤဘျီန့ၣ်ဒီးကွဲးဝဲဒ်န့ၣ်အသိး သဝီဖိလၢအဘၣ်ဒိဘၣ်ထံးခံဂၤအံၤစ့ၢ်ကီး ခီဖျိအဘၣ်ဒိနးနးကျံၤကျံၤအဃိ တၢ်ဆှၢအဝဲသ့ၣ်ဆူတၢ်ဆါဟံၣ်, ဒီးလၢန့ၣ်အမဲာ်ညါ ပယီၤသုးခးလီၤကျိဖးဒိၣ်ဘျီဝဲအံၤ သီခါဖၠၣ်တၢ်သူၣ်ထီၣ်ဟးဂီၤစ့ၢ်ကီးအိၣ်ဝဲအဂ့ၢ်န့ၣ် သဝီဖိစံးဝဲအသိးသ့ၣ်ညါဘၣ်န့ၣ်လီၤ. ဒီးဟးဂီၤတၢ်ဃီ တၢ်ဘၣ်ပှၤကညီမးသံဒံးဒီး ဒီးဂ့ၤကလးလၢတဘၣ်ဒိသီဘူၣ်သီခါအဝဲနီတပၤယံၢ်ဘၣ်. ဒီးကွဲးကဒီးဝဲဒၣ်ဆူမဲာ်ညါလၢကတၢၢ် တဲဝဲဒၣ်အံၤလူကရူၢ် လၢပယီၤသုးခးလီၤကျိဖးဒိၣ်ဘျီဝဲအံၤ တၢ်ဒုးကဲထီၣ်တအိၣ်နီတမံၤအသိး အပူၤကွံာ်လါ December 12 သီအခါစ့ၢ်ကီး ခီဖျိပယီၤသုးခးလီၤကျိဖးဒိၣ်အံၤအဃိ ဖုဝါသံၣ် ကိးဝဲဒၣ်လၢဖိဝါသ့ၣ် သဝီဖိသံခံဂၤ ဒီးဘၣ်ဒိဘၣ်ထံး တၢ်ဟူးတၢ်ဟး တၢ်ဟးဂူာ်ဟးဂီၤကဲထီၣ်တ့ၢ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. လၢအပူၤကွံာ် ဖဲလါထီၣ် 12 သီအံၤနီၢ်ဆိလီၤ တဲဝဲဒၣ် ပယီၤသုးခးလီၤကဒီးကျိဖးဒိၣ်ဖဲန့ၣ်ဒီးဘၣ်ဒိ သဝီဖိသံခံဂၤ ဘၣ်ဒိဘၣ်ထံး တၢ်ဟးဂူာ်ဟးဂီၤ ကဲထီၣ်ကဒီးဝဲဒၣ်အသးဖဲန့ၣ်အပူၤကွံာ်တဘျီလံစ့ၢ်ကီးန့ၣ်လီၤ. မၤတဘၣ်လၢၤဘၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤမ့ၢ်ဝဲဒၣ် ပယီၤသုးအတၢ်အၢတၢ်သီလၢတနံၤဘၣ်တနံၤ တသီဘၣ်တသီ ကဲထီၣ်အသးကတၢၢ်ကတၢၢ် တသ့နီတခဲနီတခီလၢၤဘၣ်န့ၣ်လီၤ. ပှၤလၢအတူၢ်တၢ်ဒီး အိၣ်ဝဲဒၣ်ပှၤသဝီဖိအံၤ မ့ၢ်လီၤဘၣ်သီခါဒီးသီခါသံ, မ့ၢ်လီၤဘၣ်ပှၤသဝီဖိဒီးပှၤသဝီဖိသံ, မ့ၢ်လီၤဘၣ်တၢ်အိၣ်ဖှိၣ်သရၣ်ဒီးတၢ်အိၣ်ဖှိၣ်သရၣ်သံ, မၤတဘၣ်လၢၤဘၣ်. တၢ်တခါအံၤ တၢ်ကီလၢနဘှီ နဃဲၣ်လီၤဘှါရှဲကီးတန့ၢ်ဘၣ်. ဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.